ပဆိပဝဲကိးဒံကိးနီၢ်ဒဲး ပဆၢဂ့ၤဆၢဝါလိာ်ပသးလၢ ဂီၤလၢအဂ့ၤလီၤ. ပဆိယစံးဘျုးဘၣ်ကစၢ်ယွၤ, ဒီးယစံးဘျုးဘၣ်စ့ၢ်ကီးပသရၣ်ဒိၣ်, အဝဲဟ့ၣ်ယၤတၢ်ပျဲလၢမုၢ်တဂီၤညါအံၤ ကဘၣ်အုၣ်ယသး, လၢအပူၤကွံာ်မၢယၤတဘျီ, ယတဲလၢ ယအုၣ်ယသးတဘၣ်တသ့တဘၣ်, ယဆိကမိၣ်လၢ တဘျီဒ်ယတၢ်ပူၤလီၤ. ဘၣ်ဆၣ်အိၣ်လၢ ဖဲပလဲၤမၤလိလံာ်စီဆှံလၢသရၣ်စၢ်စံး ပာ်စီဆှံအဟံၣ်တဘျီ, အဝဲတဲလၢ တနွံညါအံၤ ပလံၤခွါ သရၣ်, ပလံၤခွါအပၢ်တဂၤကဘၣ်အုၣ်သးခဲကတနွံဘၣ်လၢလီၤ. ယဆိကမိၣ်လၢယဒီးကွၢ် ဝဲဒၣ်ဝဲကမ့ၢ်ထဲတၢ်ပာ်ကစၢ်ယွၤအသးလၢယကဘၣ်အုၣ်သး, ဒီးယတူၢ်လိာ်အီၤ, ယတၢ်အုၣ်သးယတၢ်လဲၤခီဖျိန့ၣ် ယကတဲအီၤလၢဖဲ ယနီၢ်ဆံးအခါ ယအိၣ်လၢကၠိစ့ၢ်ကီး, ယအိၣ်ကၠိဖဲန့ၣ်အခါ ယအိၣ်ကၠိတုၤလၢ သဲၣ်တီၤ, သဲၣ်တီၤဝံၤဒီး တၢ်တနံၤတၢ်ကၢၣ်သး ယဖးလံာ်တမုာ် ဒီးယဃ့ယမိၢ်အခွဲးလၢ ယကလဲၤကွၢ်နွါလီၤ. တၢ်တနံၤဘၣ်ဖဲယတခွါတဂၤဟဲလီၤကွၢ်တၢ်လၢပထံ, ဒီးယဟဲပိာ်ခံယကွၢ်, ယကွၢ်ကန့ၢ်အနွါ, တၢ်တနံၤဘၣ်လၢမူခိၣ်ကိၢ်ဒီး ယဲယလါ ယဘှံးလဲတနံၤဘၣ်, ယတခွါဟ့ၣ်ယၤတနံၤ, ဘုဃ့န့ၣ် မူခိၣ်ကိၢ်လၢဘုဃ့ ယတခွါဟ့ၣ်ယၤတနံၤ, ဒီးယကွၢ်နွါဒီတနံၤ တၢ်ဃးအံၤယၤတၢ်ကၢၣ်သး, ဒီးယဆၢလၢနံၣ်မ့ၢ်ကတၢၢ်လီၤ တုၤလၢ တၢ်မၤဘုးမၤဃုဝံၤဒီး ပက့ၤဒီးဆူကစၢၢ်ခိၣ်, ပက့ၤဒီးအိၣ်က့ၤလၢပသဝီကစၢၢ်ခိၣ် က့ၤအိၣ်ဖဲန့ၣ်ဘၣ် တုၤလီၤလၢတၢ်စူၤလီၤ ယဝါသနာအိၣ်ဖးက့ၤလံ, ဒီးယဃ့ယမိၢ်အခွဲးလၢ အါတနံၤညါယကထီၣ်က့ၤကၠိလီၤ, ဒီးယမိၢ်ဟ့ၣ်ယၤခွဲးယထီၣ်ကၠိ, တၢ်တနံၤန့ၣ်ယထီၣ်ကၠိ, အနီၢ်ကီၢ်ယဖးဃုသၢတီၤလံ, ယကဘၣ်ထီၣ်လွံၢ်တီၤလီၤ. ဘၣ်ဆၣ်တၢ်တနံၤ ကၠိပူၤန့ၣ် ပှၤလွံၢ်တီၤ တအိၣ်နီတဂၤ အိၣ်ယၤတဂၤ, ဒီးသရၣ်တဲလၢနအိၣ်တဂၤသကိးသကးလၢ ထီၣ်တဘီယဲၢ်တီၤဝံၤလီၤ. သရၣ်ကဘျီ ယထီၣ်ယဲၢ်တီၤ, ထီၣ်ယဲၢ်တီၤ နထီၣ်ကၠီနထီၣ်လၢနဘၣ်ကၠိသး, ကၠိသးဖျိအီၤလီၤ. ဖျိလီၤလီၤခံတနံၤထီၣ်ဃုတီၤ, ဃုတီၤ, ဃုတီၤတနံၤဃီဖျိလီၤ. လီၤခံတနံၤထီၣ်က့ၤ နွံတီၤ, နွံတီၤ ယထီၣ်ဘၣ်ခံနံၣ်, အခီၣ်ထံးတနံၣ်န့ၣ် မ့ၢ်လၢ တၢ်ဘၣ်လိာ်ဖိဒံးတအိၣ်ဘၣ်, ယထီၣ်တဝာ်နံၣ်တဝာ်ယဟးထီၣ်, ဟးထီၣ်လီၤ, နဟးထီၣ်ဝံၤဒီးလီၤခံတနံၣ်, ပက့ၤလီၤခံတနံၣ်ထီၣ် ဖဲန့ၣ်အခါအနွံတီၤ တၢ်ဒိးစဲးပဘၣ်ဒိးစဲးလၢပဒိၣ်, ပဒိၣ်လီၤသးလီၤကသါထံဒီး ပသံကွၢ်လၢ ပဒိၣ်တၢ်သံကွၢ်, ဒိးစဲးပဒိၣ်တၢ်သံကွၢ်ဒီး နံၣ်ကတၢၢ်ဆိကမိၣ်မ့ၢ်တဖျိဘၣ် နံၣ်ကတၢၢ်ဖျိလီၤ. ဖျိလီၤတုၤလၢ ဖျိဝံၤဒီးအိၣ်ဒီး ပဖျိကၠိဖဲန့ၣ်အခါ ပဖျိကၠိဝံၤဒီး ပမၤလၢပကစၢ်တၢ်မၤ, ပဖဲခုကျီၢ်လီၤ, ဒီးယမီက့ၤနအိၣ်တံၢ်, ပလဲၤတီၣ်ဆါပှ့ၤဘှ့ၤသဲစးန့ၣ် ပလဲၤတီၣ်ဆါဆူကီၢ်သဒဲ, မီနအိၣ်တံၢ်ဖဲန့ၣ် တနံၣ်ခံနံၣ်, တဘျီဘၣ်ဖဲ 78 နံၣ်, ပပှၤကလုာ်လၢကီၢ်သူ, ကီၢ်သူပဝဲ ပိာ်ခွါပဟံၣ်အီၤ ပဒီပုၢ်ဝဲၢ်ပိာ်ခွါအိၣ်ခံဂၤ, တဂၤန့ၣ်ကဘၣ်လဲၤကဲသ့, လၢယတဲလၢ ယဲဒၣ်တယအိၣ်ဘၣ်ဒံးကၠိတစဲးလၢ ယကလဲၤကဲသ့, ယလဲၤတုၤလၢ သုးက့ဝဲၤလီၤဘျီ ပသံကွၢ်ယၤ, နတဲ နကဲသ့နသးမၤတၢ်မနုၤ, နအဲၣ်ဒိးမၤတၢ်မနုၤ, ယတဲယအဲၣ်ဒိးမၤ ကံၢ်သရၣ် ဘျီတုၤလီၤလၢတၢ်စူၤလီၤ ဖဲန့ၣ်ဘျီ လါမ့ၤပှၤဆှၢပှၤဆူ လီၢ်ကသါ ဘၣ်လဲၤထီၣ်က့ၤတၢ်မၤလိလၢဝီခါ, လဲၤထီၣ်တၢ်မၤလိဝီခါဃုလါ, ဃုလါပှဲၤဒီးပဟဲက့ၤ, ပဟဲက့ၤကဒါက့ၤဆူ ပသုးက့အိၣ်တၢ်လီၤ, ပဟဲက့ၤပဟးဟးထီၣ်ဟးထီၣ်ကလီၤ တုၤလီၤလၢ 77 ဖဲန့ၣ်, 77 ဖဲန့ၣ်ဘျီ ပာ်လၢပ့ဆွ့, ပ့ဆွ့စးထီၣ်လၢ 74 ဖဲန့ၣ်, ပ့ဆွ့စးထီၣ်ပယီၤထီၣ်လၢကစၢၢ်ခိၣ်, ဖဲတခါ ပဝဲပအိၣ်လၢကစၢၢ်ခိၣ် ပယီၤထီၣ်, ပယီၤထီၣ်ဒီးဘၣ်, ပယီၤထီၣ်ဘၣ်တဘျီန့ၣ် ပယီၤပှၤလီၤဂ့ၢ်ပှၤ 80, ပဝဲပအိၣ်ဒၣ် ပ လဲၤခီလီၤကိာ်ပူၤလၢပှၤဂၤ 10, တုၤလီၤလၢဖဲန့ၣ်အခါ ပှၤန့ၣ် 9 အနၣ်ရံၣ် 10 ဖဲန့ၣ်, ပယီၤလၢဟဲတုၤဘျီ တၢ်ဒုးကဲထီၣ်ဖဲန့ၣ်, တၢ်ဒုးကဲထီၣ်ပယီၤ, ပသုးခိၣ်တဂၤ, ပသုးခိၣ်တဂၤမ့ၢ်ဒၣ်ယသဝီဖိလီၤ. ပဟါအဒိၣ်မ့ၢ်ဒၣ်အဝဲတဂၤဒီးယၤတဂၤလီၤ. အဂၤလၢ 10, ဒီးအဝဲ ပယီၤခးမီထါတဖျၢၣ်လၢ လီၤတဲာ်လၢအကပၤဒီးအခီၣ်လၢဘၣ်ဒိ, ဘျီ ဘၣ်ဒိဖဲန့ၣ် ဘျီ အဝဲခံဂၤပပုၢ်လိာ်ပသး, ဒီးပှၤဖိသၣ်လၢယတဲလၢ တမ့ၢ်ဘၣ်, ယကဆှၢပှၤဆါလၢညါ သုဝဲလၢအိၣ်တ့ၢ်လၢလီၢ်ခံ, အဝဲသ့ၣ်တမ့ၢ်ဒ်န့ၣ်ဘၣ်, မၤလၢဟါလၢပမဲာ်ညါ ပဝဲခံဂၤပပုၢ်လိာ်သး, ပဟါလၢတၢ်လီၢ်ခံ, ပယီၤ မၤတမံၤပယီၤတလူၤလၢပကျိၤအဂီၢ်, မ့ၢ်လူၤလၢပဃ့ၢ်တၢ်ကျိၤန့ၣ် ခါပဝဲခံဂၤပသံကဲလိာ်သး နပုၢ်လိာ်သး လူၤလၢနကျိၤဂ့ၤဘၣ်န့ၣ် ပသံကဲလိာ်လီၤ. ဘၣ်ဆၣ် အဝဲတလူၤလၢပကျိၤ, ကလူၤပာ်ပခိၣ်လၢတၢ်ကပၤ, လၢတၢ်ကပၤလီၤ. ဟါတယံာ်တဘူၣ်ဘၣ်ဆၣ်တၢ်ခဲအိၣ် တၢ်စူၤခါတၢ်ခဲဘျီ, ပဆိကမိၣ်ပက့ၤလီၤက့ၤလီၤတုၤလၢပှၤမၤ ပိာ်တဲတဖျၢၣ်, ပှၤပာ်ခူသူၣ်တၢ်လီၤလီၤ. ယီၤမ့ၢ်ထီၣ်ပှၤလၢအိၣ်ကဒုတၢ်လီၤ. ဖဲတခါ ယဆိကမိၣ်ယကက့ၤလီၤတုၤဖဲန့ၣ်, တချုးတုၤလၢပိာ်တဲဖဲန့ၣ် ယဘိၣ်အပူၤလီၢ်န့ၣ်ယဘိၣ်ဝံၤလံ, အသွံၣ်န့ၣ်ပဲာ်ယသးလံ. ဒီးယဆိကမိၣ်ယကက့ၤလီၤဆဲးက့ၤကသံၣ်ဖီၣ်လၢ ပိာ်တဲန့ၣ်, ပက့ၤလီၤတတုၤဒ်အပိာ်တဲတဖျၢၣ်အခီၣ်ထံးအီၤ မၤဝးကျါဒီး ကျီပျီဝဲဒၣ်, ပယီၤထံၣ်စုခိၣ်လီၤဆိလၢပမဲာ်ညါ, ဘျီပယီၤခးလီၤတၢ်လၢအပိာ်တဲတဖျၢၣ် ဆိကမိၣ်လၢပက့ၤအိၣ်ဖဲန့ၣ်, ဘၣ်ဆၣ်ဖဲန့ၣ်အခါပက့ၤလီၤတတုၤဒ်လၢ ဘျီပထီၣ်, ပယီၤခးလီၤပိာ်တဲတဖျၢၣ်ဘျီ ပဝဲပှ့ၤဆူတၢ်ကပၤ, ပထီၣ်ဆူတၢ်ကပၤ ဖဲန့ၣ်အခါ ပထီၣ်တၢ်ကပၤဘျီပူလိာ်သးတန့ၢ်လၢၤ, အဝဲနာ်က့ဟးလံာ်ဘဲကိးန့ၢ်လံ, အသွံၣ်အီၤတုၤလံန့ၣ်, ဟးလံာ်ဘဲကိးန့ၢ်ဒီး ပဝဲပထီၣ်တုၤလၢတၢ်ပျိာ်ခိၣ်ဘျီ, ပအိၣ်ဘှံးသးတစိၤဘျီ, က့ၤကဒါက့ၤဆူ ပဆ့လိာ်ပသး, ဒ်သကိးလၢပဆ့လိာ်ပသးတၢ်လီၤ. ဒီးအဝဲ ဟးလံာ်ဘဲကိး ဟးလၢအဝဲအဂီၢ်တကျိၤလီၤ ပဝဲ ဖဲန့ၣ်အခါပပူလိာ်သးတန့ၢ်ဒီး အိၣ်ထီၣ်လၢလီၢ်ခံပပာ်တ့ၢ်ဒီး ဘၣ်ဆၣ်ပယီၤတထံၣ်န့ၣ်, ပက့ၤတုၤလၢပဆ့လိာ်ပသးတၢ်လီၤ, ပထံၣ်လိာ်ပသကိးဒီး ပလဲၤဃုက့ၤဟါခီလီၤ, ပလဲၤဃုက့ၤ ပလဲၤလၢပိာ်တဲတဖျၢၣ်ပကွၢ်တၢ်သွံၣ်လီၤ. ဒီးဖဲန့ၣ်အခါ ယကသံၣ်ဖီၣ်ကၠီဖိတဖျၢၣ် ယမၢကျိအီၤတအိၣ်ပလိၤလိၤ ပပူလိာ်ပသးကၢ်, ဒီးယယီၢ်ဒ်လိာ်အိၣ်လၢယခွံမဲတစူၤ ဒီး ပှၤဖိသၣ်လၢ ပကျိအီၤပဟ့ၣ်လီၤပှၤဖိသၣ်လၢဝံန့ၢ်ပှၤ, ကသံၣ်ဖီၣ်ကၠီဖိအီၤဘၣ်လီၤ, ဖဲန့ၣ်ကသ့, ဒီးပယီၤခးလီၤတၢ်ဘျီပှၤဂ့ၢ်ကီၢ်ဖိတဂၤ ခးလီၤကွံာ်ကၠီဖိတဖျၢၣ်, ဘျီဟါခီလီၤ ပဟဲဃုဃုအဝဲ ပကွၢ်ဖိတဲတဖျၢၣ်တၢ်သွံၣ်လီၤ, တၢ်သွံၣ်လီၤပဆိကမိၣ်လၢ မ့ၢ်အဝဲ ပယီၤခးသံဧါ, ဘၣ်ဆၣ်တမ့ၢ်ဘၣ်. ဖဲန့ၣ်အခါဖိတဲတဖျၢၣ်, ဖိတဲကစၢ်ဘှံးအထီတဒု, ပယီၤဟဲလီၤတုၤဒီးမၤအီၣ်ထီ, ခးသံထီဒီးအသွံၣ်လီၤ. ဒီးတုၤလၢမုၢ် ပက့ၤအိၣ်လၢပဆ့လိာ်ပသးတၢ်လီၢ် တုၤလၢမုၢ်နၤခီ 12 နၣ်ရံၣ် 1 နၣ်ရံၣ်ဖဲန့ၣ်, အဝဲဟဲက့ၤကိးလီၤ, ပလၢဘၣ်ဒိတဂၤဟဲက့ၤကိးလီၤ, ဟဲက့ၤကိးလီၤ စးထီၣ်ဖဲန့ၣ်ဘျီ, ဒီးလီၢ်နၤဘူၣ်ဝါဒီး တမံဘၣ် နမူနဒါ ဘၣ်ဒိထံချီဘၣ်ဆီၣ်ခိၣ်န့ၢ်အပူၤလီၢ်, ဘၣ်မၤ, ဘၣ်သ့န့ၢ်အပူၤလီၢ် ဘၣ်မၤမၤ, တုၤလီၤလၢမုၢ်ဝါဘျီ နကဆ့ထါအီၤ, တရံးအတအိၣ် ကသံၣ်ဖီတအိၣ်, ဘျီပမၢ ပှၤသဝီဖိလၢဆှၢထီၣ်ဆူတၢ်လီၢ်ခံ, ဆူတၢ်ဖီခိၣ်, ဆူတၢ်ဖီခိၣ်ဘျီ ဖဲန့ၣ်အခါ ယကွဲထီၣ်ညီလံာ်တဲလၢ ခဲအံၤလၢယအိၣ်န့ၣ် ကသံၣ်ဖီၣ်န့ၣ်, ကသံၣ်ဖီၣ်သီဖီၣ်ပယီၤမၤန့ၢ်လၢာ်လံ စ့ၢ်မုၢ်စရံအတအိၣ်လၢ ဘျီပှၤသးပှၢ်ခိၣ်နၢ်လၢဆှၢလီၤန့ၢ်ယၤစ့ၢ် ဘျီ အိၣ်တယံာ်တမီၢ်ဒီး အဝဲလဲၤထီၣ်တုၤဒီးတယံာ်တမီၢ် ဒီးအဝဲပှၤမၤယံာ်ယၤ ယကဘၣ်လဲၤကွၢ်ကဒါ, ယလဲၤဒီးယဘၣ်ကွၢ်ကဒါ, ဒီးယဘၣ်မၤက့ၤအပူၤလီၢ်ပူၤကျဲ ဒီးအဝဲ တၢ်ဒီးဖဲန့ၣ်အခါ ဖဲဆူညါဆၢကတီၢ်ပလဲၤ, ပှၤလဲၤ, တၢ်ဆါဟံၣ်န့ၣ် ပှၤလဲၤပာ်တုၤလၢလၢခံဒံး, ပာ်ပူၤကီၢ်လၢခံန့ၣ်, အဝဲဘျီပှၤဆှၢလီၤဆူလၢခံ, အဝဲဘျီပဟဲက့ၤလီၤက့ၤဒီးဆူ သုးက့ခံန့ၣ်, ပဟဲက့ၤလီၤဖဲန့ၣ်, ပဟဲက့ၤလီၤတုၤလီၤလၢ 78 ဖဲန့ၣ်, 78 ဖဲန့ၣ် ယယီဖးတဂၤ, အဝဲလဲၤဒိးလီၤပူၤဒီး ဘၣ်ဒိးက့ၤ အဝဲလဲၤယီၢ်ဘၣ်က့ၤအကစၢ် ဘျီသံဖဲန့ၣ်, သံဖဲန့ၣ်ဘျီ 79, 79 ဘျီ ယတီၢ်လီၤလံာ်လၢယဃ့ၢ်ခွဲး ယကဘၣ်ကွၢ်ထွဲက့ၤ, ဖဲန့ၣ်အခါ ယဝဲၢ်မုာ်အီၤဖိ 10 န့ၣ်, ယတဲယဘၣ်ကွၢ်ထွဲက့ၤ ယဝဲၢ်မုာ်ခံ ယတီၢ်လီၤလံာ်, ယတီၢ်လီၤလံာ်ဘျီ ပှၤဟ့ၣ်ယၤခွဲးဒီး ယဟဲလီၤလၢဘၢထံ, ဟဲလီၤလၢဆၣ်သံပူၤဒီး ယဟဲပှ့ၤန့ၢ်ဃုတၢ်, ဖဲန့ၣ်အခါဟဲဆၣ်သံပူၤဒီး ပှၤကတီကလီၤ ယမါဝဲတဂၤ ယပာ်တီယမါဝဲ, ယမါ, ယပှ့ၤန့ၢ်အဃု, ယပှ့ၤန့ၢ်အဃုတုၤလၢ ယစ့ဘၢထံတၢ်ကူၣ်ဘုခါဒီး ယဟဲကူစၢၤ ယယီဖးဘူး, ယဟဲကူစၢၤယီဖးဘူး, ဖဲန့ၣ်အခါပယီၤအိၣ်ဒၣ်လၢ ဆၣ်သံပူၤ, တယံၤတဘူးလၢ ယစးဖဲန့ၣ် ဒီးပယီၤမဟါဘၣ်တနံၤ ယကူဘုဒီး ပယီၤလၢယကွၢ်ပယီၤလၢအယံၤ ပယီၤလၢဟဲဖျါ, ဟဲဖျါ ဖဲန့ၣ်အခါဘုၣ်ဂ့ၤ, ဘုၣ်ဂ့ၤလၢဘုလၢခီၣ်လၢထီထီ, ဒီးပယီၤဟဲဖျါ ယမံလီၤလၢဘုလၢခီၣ်ကါ ယဝၤဖိးဘုလၢခီၣ် ယမံလီၤ ယမံလီၤပယီၤလၢဟဲဖျါ လၢကဘၣ် လၢဂၢတဘ့ၣ်လီၤ ဘၣ်ဆၣ် ဘုလၢခီၣ်ထီတထံၣ်, လဲၤဘူးမး ယဂဲၤဆၢထၢၣ် ကူဂ့ၤဘူး အဝဲသ့ၣ်လဲၤဆူ လဲၤဟးဆူကစၢၢ်ခီၣ်ထံး လဲၤဟးလိာ်စၢ်, ဝံၤဒီးအကဟဲက့ၤဘျီ တဟဲက့ၤလၢ ထံပျၢ်ဝဲကျဲ, ဟဲက့ၤလၢကစၢၢ်ခီၣ်ထံးကျဲ, ဒီး ဖဲန့ၣ် အိၣ်တယံၤတမီၤဒီး ဘၣ်ကွၢ်ဆၢၣ်မဲာ်ကဒီးတၢ်သီတခါ တၢ်ကွၢ်ဆၢၣ်မဲာ်သီတခါ မ့ၢ်တၢ်ကွၢ်ဆၢၣ်မဲာ်လၢ ဟဲခးလီၤတစဲး, တၢ်လၢ နဒီ နပှၤမ့ၢ်ပှၤကညီကဒဲကဒဲဘၣ်ဆၣ် ပတအဲၣ်လိာ်သးမ့ၢ်တအိၣ်လၢပပူၤဒီး ပပာ်လိာ်သးဒုၣ်ဒါသ့အီၤလီၤ. အဝဲ ဖဲန့ၣ်အခါ သးသယုၢ်တၢ် သးသယုၢ်တၢ် အဆၢဖးဒိၣ် 3 အဆၢဖိ 22 န့ၣ် မ့ၢ်ယွၤအဘျုးအဖှိၣ် မ့ၢ်သးတတူၢ်ဘၣ်လီၤ ပတၢ်လီၢ်ပတတုၤဆူတၢ်ဂီၤ, ဖဲန့ၣ်အခါ ပပှံလိာ်ပသးဘၣ်ဆၣ်နာ်က့ဒီး ခီဖျိလၢပယီၤတလူၤလၢပကျိာ်အဃိဒီး ပတတုၤ တခါသံပှၤဒီး ပတတုၤလၢတၢ်ကဲခီၣ်ကဲဝဲ မ့ၢ်ကစၢ် ကစၢ်ကလုၢ်ကထါလၢအဒုးသ့ၣ်ညါပှၤလၢ ကစၢ်ယွၤအဘျုးအဖှိၣ် ပတတုၤဘၣ်ဆူတၢ်ဂီၤ တၢ်လဲၤခီဖျိကလီအသီတတီၤ, တၢ်လဲၤခီဖျိအသီတတီၤန့ၣ်မ့ၢ် တၢ်လဲၤခီဖျိလၢ ဟဲခးလီၤတစဲး, ခးလီၤတစဲးမ့ၢ်ဒၣ်ပပှၤကလုာ်ကဒဲကဒဲလီၤ. ဖဲ 13 မးသဲ ဘၣ်ထွဲလၢမးသဲအဆၢဖးဒိၣ် 5 အဆၢဖိ 10 န့ၣ်, ပှၤလၢအဘၣ်တၢ်မၤအၢမၤနးအီၤလၢတၢ်တီတၢ်လိၤ အဃိ ပှၤလၢအဘၣ်တၢ်မၤနၢမၤနးအီၤလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်မ့ၢ်ပှၤတဖၣ်န့ၣ်အတၢ်လီၤ. ဖဲန့ၣ်အခါလၢတၢ်တဆိကမိၣ်သူၣ်ပာ်သးပူၤပူၤ ပအိၣ်လၢပကဲထီၣ် ဖဲန့ၣ်အခါယဟးထီၣ်ယဖျီယသးဝံၤလံန့ၣ်, ဖျီယသးဝံၤဘျီယပအိၣ်ဝဲဒၣ်လၢထံဖိကီၢ်ဖိန့ၣ်, လၢတၢ်တပာ်သူၣ်ပာ်သးပူၤ 2003 ဖဲန့ၣ် လံာ် ဖဲန့ၣ်အခါ ပှၤဘၣ်မူဘၣ်ဒါလၢ ဒီးတကဘၣ် ပှၤ တၢ်ဖီခိၣ်မၢလီၤလၢကဘၣ်ဟဲကျဲၤတၢ်အီၣ်တၢ်အီ ဘၣ်ဘှ့န့ၢ်အတၢ်, ဖဲန့ၣ်အခါ လၢပသဝီပှၤဆါတၢ် စ့ဆဲးအိၣ်အါဖျၢၣ်အါ, စ့ဆဲးဖျၢၣ်အါဘျီ ပှၤဆါတၢ် ပှၤဟဲပှ့ၤတၢ်လၢတီအူ နဟဲပှ့ၤလၢညါဂၤဧိၤ, တၢ်ဖိတၢ်လံၤအိၣ်အါဆၢကတီၢ်ဒံးအပူၤဘၣ်, နဟဲလၢလီၢ်ခံတသီ, တၢ်ဖိတၢ်လံၤစၢ်လီၤဘျီအပူၤထီၣ်, လၢပဟဲပှ့ၤတၢ်တဂၤတဂၤ ပှ့ၤတဒ်သိးလိာ်သးလၢ ပတဲဘၣ် ပတဲဘၣ်လၢ ပပျၢ်န့ၢ်မၤဘီၣ်ဆၣ်န့ၣ်, တဲဘၣ် ပပျၢ်န့ၢ်အဘီၣ်ဆၣ် ဘၣ်ဆၣ်အဝဲသ့ၣ်အီၤ မ့ၢ်ဂ့ၤတီၢ်လီၤပဂ့ၢ်ဒ်လဲၣ်ခီဒ်လဲၣ်ခီတဲတဘၣ်, ဘၣ်တဘျီလံာ်ပရၢဟဲလီၤ, လံာ်ပရၢဟဲလီၤလၢပဘၣ်လဲၤအိၣ်ဖှိၣ်, သဝီကိးဖျၢၣ်ဒ်ဘၣ်လဲၤအိၣ်ဖှိၣ် သဝီခိၣ်နၢ်လၢ ဒီးကရၢခိၣ်နၢ်ရၢမ့ၢ်အိၣ်ထါ, ဘၣ်လဲၤထီၣ်အိၣ်ဖှိၣ်လၢတၢ်ဖီခိၣ်, ပလဲၤအိၣ်ဖှိၣ်, ဖဲန့ၣ်အခါ ပလဲၤအိၣ်ဖှိၣ်တၢ်ဘျီန့ၣ် ပာ်ဃုာ်သရၣ်ကလဲၤဖီပာ်ဒံး, လၢမုၢ်လၢတၢ်အိၣ်ဖှိၣ်သရၣ်ဒိၣ်ပာ်တဂၤ, သရၣ်ကၠီန့ၣ် ပလဲၤတုၤဆိကမိၣ်မဲာ် ကအိၣ်ဖှိၣ်တၢ်ဂ့ၢ်တၢ်ကျိၤ, ဘၣ်မ့ၢ် ပလဲၤတုၤဘျီဒၣ် တဲနၤလၢ တပာ်နၤတၢ်နီတမံၤဒီး ပလဲၤတၢ်အံၤတၢ်ကွံတအိၣ်လၢ နသးပူၤခါန့ၣ်ဒိၣ်ဒီး ပှၤဖဲတၢ်မုၢ်ကတိၤလၢ ကပၢၤလီၤ. ဖဲယဘၣ်ကွၢ်ဆၢၣ်မဲာ်တၢ်ကတိၤဖဲန့ၣ်အခါဒီး ယသးပူၤအိၣ်ဒီးကစၢ်န့ၣ်သ့ၣ်ညါလီၤ. တၢ်တီတၢ်လိၤ, ပှၤကတိၤတၢ်အံၤမ့ၢ်တၢ်တီတၢ်လိၤ တမ့ၢ်တၢ်တီတၢ်လိၤဒီး လၢယသးပူၤအိၣ်လီၤ. ပတဲနၤတဲနၤ တိၢ်နၤဆးဆးဘျါဘျါလီၤ. တပာ်နကျဲနကပူၤတုၤဒၣ်လဲာ်လၢ နမါကကဲထီၣ်ပယီၤမး ကကဲထီၣ်တရူးမး တၢ်ကတိၤထဲ တဲဘၣ်လံ. ဘၣ်ဆၣ် ဖဲယထးဝဲလၢကစၢ်ယွၤ နသ့ၣ်ညါလီၤ. ပတဲတၢ်ဒ်အဂီၢ်လၢ ပှၤလၢ ပှၤက့ၤထီၣ်လီၤတၢ်ဂ့ၢ်အီၤမ့ၢ်တၢ်ဒ်အခီခီတဲတဘၣ်. ပတဲနၤ ကတိၤနၤတပာ်နၤ အဝဲ ဖဲန့ၣ်အခါ အဝဲအိၣ်ပာ်စၢၤတၢ်ရဲၣ်တၢ်ကျဲၤလၢ ကဟ့ၣ်ယၤ တၢ်သၢခါဒံး, ဒီးကတိၤကတိၤယၤဝံၤဘျီ လၢပှၤအါဂၤသဝီအါဖျၢၣ်အမဲာ်ညါလီၤ. တၢ်ဖိသရၣ် သရၣ်ဒိၣ်အမဲာ်ညါန့ၣ် ပပာ် သရၣ်ဒိၣ်န့ၣ်ပာ်ခံဂၤဒံး တဲယၤဖဲန့ၣ်ဘျီ, ကတိၤကတိၤဒီး တဲယၤဝံၤဒီးတဲလၢ ယက ယဘၣ်ဟံးန့ၢ်မူဒါသၢခါ, တၢ်တခါန့ၣ် ယဘၣ်မၤဖီခွဲယဲ, ခံခါတခါန့ၣ် ဒီးလၢနမ့ၢ်လၢထံဖိကီၢ်ဖိနကမၤဖီခွဲယဲ, အဝဲတမ့ၢ်မ့ၢ်ကျဲလီၤ. ခံခါတခါန့ၣ် ယကဘၣ်ပှ့ၤန့ၢ် သု တၢ်ခဲ, နဟံးန့ၢ်တၢ်ခဲန့ၣ် အပာ်က့ၤ 50, ဒီးသၢခါတခါ ယကဘၣ်ပှ့ၤန့ၢ် ပသုးဖိဒီး အခီၣ်ဖံးန့ၣ် အခိၣ် 500, ဒီးမ့ၢ်နကတူၢ်လိာ်ဖဲန့ၣ်ခါလဲၣ်, လၢယသးပူၤ ယကဘၣ်တူၢ်လိာ်လၢခီၣ်ဖံးတခါလီၤ. ခီၣ်ဖံးတခါယမ့ၢ်တူၢ်လိာ်န့ၣ်ဘၣ်, တၢ်လၢပှၤမၤ တၢ်ပၢၢ်ဆၢတၢ်မၤန့ၣ် မုၣ်ကမဲဖိဃဲ အဖိလံၤပာ်, ဒီးယသးပှၢ်ဒီးယတဲ, ယကပှ့ၤလၢခီၣ်ဖံးတခါ, ဒီးယအၢၣ်လီၤ ယပှ့ၤန့ၢ်ခီၣ်ဖံး ယဒီးဂၤ, ယမ့ၢ်ပှ့ၤခီၣ်ဖံးတၢ်လၢခီၣ်ဖံးန့ၣ် ပှၤဟးတၢ်ဆံၣ်တၢ်မဲအကျါ, ပှၤမ့ၢ် ဒ်သိးပှၤမ့ၢ်ယီၤဘၣ်တၢ်ဆံၣ်တၢ်မဲကိၢ်ကိၢ်ညါန့ၣ်, ဒီးယတူၢ်လိာ်လၢခီၣ်ဖံး, တူၢ်လိာ်ခီၣ်ဖံးဝံၤဒီး ပှ့ၤပှ့ၤထီၣ်န့ၢ်ခီၣ်ဖံးဝံၤဆၢထီၣ်, ဆၢထီၣ်အိၣ် 1400, 1400 ဖဲန့ၣ် လံာ်ပရၢဟဲလီၤကလီတဘ့ၣ် တမ့ၢ်လံာ်ပရၢတဟဲလီၤ, ပှၤဘၣ်မူဘၣ်ဒါဟဲလီၤတဂၤ, ဟဲလီၤတဂၤမ့ၢ်ဝဲဒၣ် လၢဝ့ၢ်ပူၤပှၤလဲၤရှဲန့ၢ်အူပတံၢ်လံာ်, လဲၤရှဲခီဖျိလၢယၤ, ဒီးပှၤလဲၤရှဲတုၤအဟါန့ၣ်, အဝဲဘၣ်မူဘၣ်ဒါန့ၣ် ဟဲလီၤတုၤယဟ့ၣ်လီၤ, ယဟ့ၣ်လီၤဒီးအဝဲ တဟံး, တဟံးတဲယမ့ၢ်ပာ်ဘၣ်တဲ, ယမ့ၢ်ပာ်ဘၣ်တဲ အဝဲဟးအီၣ်သံဟးလၢသဝီအဂၤ, အီၣ်သံအီၣ်သံဘျီက့ၤထီၣ်ပာ်ထီၣ်, တဘျီလံာ်တဘ့ၣ်အီၤ တဟ့ၣ်နီတဂၤ, က့ၤအိၣ်ဒီလါ, ဒီလါ, ယဒီးဂီၤဒီလါဘျီ ယဆှၢထီၣ်လံာ်တဘ့ၣ်, ယဆှၢထီၣ်လံာ်တဘ့ၣ်, တဘျီဟဲဝဲဟဲလီၤသံကွၢ်ယၤ, တဲလံာ်တဘ့ၣ်နပာ်ဖျါ, ယတဲလံာ်တဘ့ၣ်ယဆှၢထီၣ်လံဘၣ် တဲသးတတုၤလၢသးအိၣ်, တတုၤလၢသးဘျီ ဖဲန့ၣ်အခါ တတုၤသးဘျီ, ယၤယတၢ်ကပာ်တၢ်ကမၣ်လၢလိၤန့ၣ်, ပာ်တၢ်ကမၣ်လၢလိၤဘျီ, လံာ်ဝဲန့ၣ် ယပှ့ၤကစၢ်က့ၤတဘ့ၣ်ဒံး, ယမၤယံာ်လၢပှၤလဲၤ ပှၤဆှၢတၢ်ဂၤအံၤ, ပှ့ၤကစၢ်န့ၣ်အူပတံၢ် မ့ၢ်ဒၣ်အူပတံၢ်လံာ်လီၤ, ယပှ့ၤကစၢ်န့ၣ်, ဘၣ်ဆၣ်အဝဲသ့ၣ်, ယပှ့ၤကစၢ်န့ၣ် ယတၢ်လဲၤထီၣ်ဆှၢ, ပှၤတဘျီ, ပှၤလၢ ကတိၤယၤတဂၤ ယကလဲၤထီၣ်စံၣ်လိာ် ယကလဲၤထီၣ်ဃ့ကညးမး, ယကလဲၤထီၣ်ဃ့ကညး ယဃ့ဝံသးစူၤအီၤ, ယကလဲၤထီၣ်ဆှၢယၤ ယဘၣ်လဲၤထီၣ်မုၢ်နံၤအဝဲအံၤ, ယလဲၤထီၣ်ဒီးအဝဲ ပမ့ၢ်လဲၤတနံၤဃီခံနံၤတုၤလီၤမး, ဘၣ်ဆၣ် အဝဲဖဲန့ၣ်အခါမ့ၢ်တဟးထီၣ်ဒံးကီး တအဲၣ်ဒိး တၢ်ကလဲၤဆူလီၢ်ခၢၣ်သး, တၢ်ကလဲၤဆူလဲၤအိၣ်ဖှိၣ်လၢလီၢ်ခၢၣ်သး, ပလဲၤတံာ်တာ်ဒံးကျဲ, မ့ၢ်ပအိၣ်တံာ်တာ်ဒံး ပမ့ၢ်တံာ်တာ်ဒံးကျဲဖဲန့ၣ် တသီတသီလၢ ပှၤလၢ အမူအဒါဂၤ အအိၣ်ဖဲန့ၣ် ပှၤ လၢ အနံၤအသီပှဲၤထီၣ် ပလဲၤထီၣ်, ပလဲၤထီၣ် ယသးလဲၤထံၣ်လိာ်လၢအအိၣ်တဲလၢ ဖဲလီၤဖိတဲလၢ သးဟးထီၣ်လံ သးလဲၤ ဘၣ်လဲၤဖှိၣ်လံ, အနီၢ်ကီၢ် မ့ၢ်ဆိပလံၤတၢ် ပလံၤယၤဂီၢ် မ့ၢ်ဆိကမိၣ်လၢယကကူၣ်အၢကူၣ်သီလံၤဘၣ်, ယဲ တမ့ၢ်လၢကကူၣ်အၢကူၣ်သီဘၣ်, ယဆိကမိၣ်လၢ ယကလဲၤတၢ်တခါ, ယကလဲၤဃ့ကညးအီၤလီၤ, ယကလဲၤဃ့ဝံသးစူၤအီၤလီၤ. ဘၣ်ဆၣ်အဝဲတထံၣ်လိာ်လၢၤ, ဖဲကတိၤတၢ်, အကတိၤယၤဖဲန့ၣ်အဆၢကတီၢ်န့ၣ်, ယဘၣ်ထုကဖၣ်ဒီး ကတိၤတၢ်ယၤဝံၤဒီး ယဘၣ်ထုကဖၣ်ဒီးယတဲလၢ ကစၢ်ဧၢ ပှၤဝဲအံၤန့ၣ် ဒ်မူခိၣ်, ဒ်မုၢ်ထီၣ်အိၣ်ယံၤဒီးမုၢ်နံၤအသိးန့ၣ်, ပှၤဝဲသုယံၤဒီးန့ၢ်ယၤဒ်န့ၣ်အသိး, မ့ၢ်ကစၢ် လၢကလဲၤယတၢ်ထုကဖၣ်ဝဲမ့ၢ် ယအဲၣ်ဒိးလဲၤထံၣ်လိာ်ဘၣ်ဆၣ် အဝဲတဃ့ထံၣ်လိာ်, တခီထံၣ်လိာ်ယၤ, တခီထံၣ်လိာ်ယၤဘျီ လဲၤယတထံၣ်လိာ်ဘျီ ဖဲန့ၣ်အခါဘျီ ယဘၣ်လဲၤအိၣ်လၢ ယလဲၤထီၣ်တုၤဘျီတဲလၢယဘၣ်အိၣ်ဖဲန့ၣ် 6 လါ, ယလီၤဘၣ် မ့ၢ်တဲယလီၤဘၣ်ပှၤကညီထီၣ်ဖဲန့ၣ် 6 လါန့ၣ်, လီၤထီၣ်ပှၤကညီထီၣ်ဖဲန့ၣ် 6 လါ, ဒီးယဟဲက့ၤလီၤတုၤ ယဟဲက့ၤလီၤတုၤဒီး မၤအီၣ်ဒၣ်တၢ် ထံဖိကီၢ်ဖိတၢ်မၤပဒုး, ထူစံးကွၢ်တၢ်ဆါအီၣ်တၢ်ဖိတၢ်လံၤ, ဒီးတဆိကမိၣ်တၢ်နီတမံၤဒီး ပအိၣ် 1500, 1500 9 လါပဲဖဲန့ၣ် တၢ်ဂ့ၢ်အခါမ့ၢ်ပှ့ၤဒီး ကူၣ်ထီၣ်လၢပယီၤတဖၣ်, 1500 ဖဲန့ၣ်ဘျီပယီၤ လဲၤဖီကဒီးယၤ လၢဟံၣ်ပူၤ တၢ်တနံၤအီၤ, ဒီးဖဲန့ၣ်အခါဘၣ်လၢယပျၢ်ပတုာ်, ယဟဲအငါခွံၣ်လၢထါတဘ့ၣ်, ယငါခွံၣ်ထါတဘ့ၣ် ယက့ၤဘၣ် ယဟဲပယီၤလၢအိၣ်ဟံၣ်, ဘၣ်တၢ်ဟါဟါ, ပအိၣ်တၢ်ခံမး, ဖဲန့ၣ်အခါပသဝီဖီခိၣ်စခါအိၣ် တၢ်ခံမးတဲယဘၣ်လဲၤပိာ်ကထံစခါအိၣ်, ယတဲယပိာ်နခံ ယလဲၤပိာ်နခံဘၣ်သ့ ယဘၣ်ပျၢ်ပတုာ်, ယတဲနဘၣ်လဲၤ, ဘၣ်ပိာ်နခံနဘၣ်ကိးသဝီသးပှၢ်, မ့ၢ်ယၤ, လၢတန့ၣ်, အိၣ်ယဘၣ်ပိာ်လၢအခံ, ဘၣ်ယလဲၤထီၣ် ပိာ်လၢအခံလၢစခါပူၤ, ဖဲန့ၣ်အခါ လၢယလဲၤ, ဟဲငါခွံၣ်လၢထါတဘ့ၣ် ယက့ၤဒံး မ့ၢ်ယတီၢ်ဘၣ်ဒံးမ့ၢ် ပယီၤလၢအိၣ်ဟံၣ် ယတီၢ်ဘၣ်မ့ၢ်, အိၣ်ယလဲၤတုၤလၢစခါဘျီဒုးအီၤယမ့ၢ်, ဒုးအီၤယမ့ၢ်လၢစခါပူၤ, တၢ်တနၤမူခိၣ်သူအါယၤပါယၤ, ပဆံးတၢ်ဘျီ ဟဲက့ၤကဒါက့ၤ, သုတီၢ်အိၣ်, ဒီးဟဲပာ်ယၤလၢ မၤတ့ၢ်ယဲစခါဖဲန့ၣ်, ဒီးနခီဆှၢယၤလၢထီလၢယသွဲအရူဖဲန့ၣ် ဘၣ်သံကွၢ်အံၤတၢ်, သံကွၢ်အံၤတၢ်လၢပယီၤလၢ, သံကွၢ်အံၤတၢ်နတဲလၢတၢ်မ့ၢ်တၢ်တီဝဲတနာ်လၢၤ, တဲဘၣ်ဆၣ်တနာ်လၢၤ, တနာ်တနာ်ဘျီတုၤလၢလၢ ပဆၢက့ၤပှၤဆူထီၣ်ကၠံကၠိ, ထီၣ်ကၠံကၠိဘျီဖဲန့ၣ်အခါ ယိၤဆ့ 3 လါ, အိၣ်လၢတီဝဲထီၣ်ဖဲန့ၣ် ထီၣ်ကၠံကၠိ ယိၤဆ့ 3 လါ, ယိၤဆ့ 3 လါဝံၤမး တုၤလၢ December ဘျီ ဆါလီၤမ့ၢ်, ဆါလီၤမ့ၢ်ပဘၣ်အိၣ်လၢထီၣ်ပူၤ ဃိးနံၣ်, ဃိးနံၣ်, ပဘၣ်အိၣ်လၢထီၣ်ပူၤ ပဘၣ်လီၤဘၣ်ထီၣ်ဃိးနံၣ်, ပဘၣ်လီၤဘၣ်ထီၣ်ဃိးနံၣ်, ဃိးနံၣ် တၢ်တနံၤအံၤဘၣ်ဖဲ နငါယ့ တီအူ တီအူထီၣ်နငါယ့ သမါအါ, သမါအါဘျီမၤဂ့ၤထီၣ်ပၠီ, ထီၣ်ပၠီဝဲပဝဲ ပဘၣ်ပၠီဆူန့ၣ်တဖၣ် ပှၤ 10 ဂၤ, ပလဲၤပၠီပလဲၤမံလၢအ့စ့ထီၣ်တနၤ, ပှၤ 10 ဂၤလၢပာ်တ့ၢ်လၢသးယီၤကံၣ်ထီၣ်ဃုဂၤ, ဘျီဆှၢပှၤဆူသရက်ထီၣ်ဃုဂၤ, ယဲယလဲၤအိၣ်ဘၣ်လၢသရက်ထီၣ်, လဲၤအိၣ်သရက်ထီၣ်ဖဲန့ၣ်, ပတုၤလၢထီၣ်ပူၤဖဲန့ၣ်, နတုၤထီၣ်ပူၤ နလဲၤတုၤလီၤ နနုာ်လီၤထီၣ်ပူၤအဆၢကတီၢ်န့ၣ် အဝဲသ့ၣ်ပလ့လၢ သံကွၢ်နၤမၤတၢ် မ့မ့ၢ်ဆဲးဆီနၤမ့မ့ၢ်, တၢ်ဘၣ်ဆၣ်ပဝဲလၢနငါယ့သမါဆဲးဆီဘၣ်ဆၣ်, တမၤနးဒ်သိးတၢ်မူအဂၤ မ့မ့ၢ်တၢ်မူအဂၤဒီး, နနုာ်လီၤသီသီအခါမၤနီၢ်ကီၢ်လီၤ ဒိးနီၢ်ကီၢ်လီၤ, လၢနငါယ့ဆဲးဆီဘၣ်ဆၣ်တမၤတၢ်နၤသ့ၣ်, ပအိၣ်လၢထီၣ် ဖဲန့ၣ်ပအိၣ်လၢထီၣ်ပူၤ တနံၣ်, တနံၣ်ဘျီဖဲ ပသ့ၣ်ညါထီၣ်တၢ်အိၣ်သးအံၤဘျီ, ယဲဘျီယမၤတၢ်ဆါတၢ်ပှ့ၤ, မုၢ်ဂီၤခီ 9 နၣ်ရံၣ် ထီၣ်တကးမ့ၢ်အိးထီၣ်န့ၣ်, ယစိာ်ဒီးယတၢ်ဘူၣ်တၢ်စဲၤ ယဟးဆါတၢ်လၢထီၣ်ပူၤ, ယဟးတဆီတဆီတဆီ, လဲၤတုၤလၢ တၢ်ဆါဟံၣ်, တၢ်ဆါတဆီဆီ တုၤလီၤလၢဆၢကတီၢ်ဘၣ်ပှၤဟ့ၣ်ဒုးအီၣ်မ့ၤဘျီ, လၢ 11 နၣ်ရံၣ်ဖဲန့ၣ်ပှၤဒုးအီၣ်မ့ၤ, ပှၤဒုးအီၣ်မ့ၤဟဲက့ၤဟံးအီၣ်မ့ၤ, မ့ၢ်ဝံၤဒီး မုၢ်ဆါခီ မၤဝၤနုာ်လၢထီၣ်ပူၤ ပှၤပဲဃာ်တကး, တုၤလီၤလၢဟါခီလီၤ 1 နၣ်ရံၣ် အိးထီၣ်ကဒီးတကး, ထီၣ်တကးအိးထီၣ်, ယဲဟါခီလီၤ ဝံထီၣ်ကဒီးယတၢ်ဘူၣ်တၢ်စဲၤယၤ, ယဆါကဒီးတၢ်လၢထီၣ်ပူၤလီၤ. ယအိၣ်လၢထီၣ်ပူၤဖဲန့ၣ် ယဆါတၢ်ဖဲန့ၣ်, ဆါဘၣ်တၢ် မ့မ့ၢ်ယသးဘၣ်တၢ် 6 နံၣ်ညါ, ကယဲၢ်က့ၤ ကဟးထီၣ်လၢချီၣ်အိၣ်ဘၣ်, ဒ်အိၣ်ဘၣ်ဖဲန့ၣ်ဘျီအိၣ်ဘၣ်အ့ၣ်သ့လီၤ. နငါယဲသမါန့ၣ် တမၤဘၣ်တၢ်နီတမံၤ, ဘၣ်ဆၣ်ဆီယဲတအိၣ်, ပဝဲပတၢ်ဆီယဲအိၣ်မ့ၢ်ဒၣ်လၢ အီၣ်ဆၣ်သူဆံၣ်ဟးထီၣ် လီၤဃ့တၢ်ခွဲးတၢ်ယာ်, အီၣ်ဆၣ်သူဆံၣ်ဟးထီၣ်လၢပမဲာ်ညါတနံၤ, လီၢ်ခံတနံၤအီၤ, ကညိဟးထီၣ်လၢပမဲာ်ညါ 2 လါ, အီၣ်ဆၣ်သူဆံၣ်ဟးထီၣ်ဃ့ဘျီ, မ့တမ့ၢ်ပဘၣ်အိၣ် ဃိးနံၣ်အပှဲၤလီၤ. ဘၣ်ဆၣ်မ့ၢ်လၢအီၣ်ဆၣ်သူဆံၣ်ဟးထီၣ်ဃ့ ပဘၣ်ပျဲလီၤ နံၣ်ဂၤယဲၢ်စံးတၢ်အဃိန့ၣ် ပအိၣ်ဘၣ်လၢ 6 နံၣ်, 6 နံၣ် 1 လါ, 6 နံၣ် 1 လါလၢပဟးထီၣ်ဘၣ်, ဟးထီၣ်ဘၣ်, ယဟဲက့ၤ ယဟးထီၣ်လၢထီၣ်ပူၤ, ယဟဲက့ၤ ယဆါဒၣ်ယပဲစးပာ်ဃုာ်ပာ်သၢကလီၢ်, ဘၣ်ဆၣ်လၢထီၣ်ပူၤယတၢ်စ့အိၣ်ဒံး တကလီၢ်ဘျဲၣ် ဘံယီဘၣ်က့ၤယစ့ဒံးအိၣ်ဝဲတကလီၢ်ဘျဲၣ်, ယတဲဘံယီလၢ ဃ့ဒ်တၢ် နဟံးအစ့, နလဲၤဃ့ဘၣ်တဲ, ယတဲလၢလံာ်စီဆှံအပူၤအိၣ်, သုဃ့လိာ်တၢ်န့ၣ် မုၢ်တနံၤသုကဲထီၣ်ပှၤက့ၤ သုမ့ၢ်တဟံးယၤန့ၣ် မုၢ်ခဲကလၢခံ သုကကဲထီၣ်ဘၣ်ယကုၢ်, သုမ့ၢ်ကဲယကုၢ်န့ၣ် သုမ့ၢ်ကဲထီၣ်နွါတလီၤ, ကဆီတလီၤ ပနၢ်တလီၤ, ယကမၢသု, သုမ့ၢ်ကဲလၢထံၣ်ဒီးယကလူၤထံၣ်, ထံၣ်ဘီစဲး, ယလၢယတဲဒံး, ဘၣ်ဆၣ်တတဲဒံးဒ်အဝဲ တကနၣ်လၢတၢ်လၢဘံယီလီၤ, အဃိ ခီဖျိလၢကစၢ်ယွၤ ဘျုးဖှိၣ်ယဲ အိၣ်ဆူၣ်ချ့ယဲဟးထီၣ်ဘၣ်ဂ့ၤဂ့ၤဘၣ် ပှဲၤဒၣ်တၢ်အိၣ်ဆူၣ်ချ့အဃိဒီး ယစံးဘျုးဘၣ် ကစၢ်ယွၤအဒိၣ်အါန့ၣ်လီၤ. ဒီးယစံးဘျုးဘၣ် လၢခံကတၢၢ်န့ၣ် ယစံးဘျုးဘၣ် ဟဲက့ၤဘၣ်လၢဘူးလၢတၢ်လီၢ်ဖဲဒီး စံးဘျုးဘၣ် သရၣ်ဒိၣ် ဒီး ပဖိကိးဒံကိးနီၢ်ဒဲး တၢ်သးစၢ်တၢ်ဖိသရၣ်လီၤ. ကရူၢ်ကရၢ ပိာ်မုၣ်ကရၢ သးစၢ်ကရၢ ခါတၢ်ကရၢ ကရူၢ်ကရၢသ့ၣ်တဖၣ် ယစံးဘျုးစံးဖှိၣ် သုကိးဒံကိးနီၢ်ဒဲးလီၤ. ခီဖျိလၢယဟဲအိၣ်ဘၣ်ဘူးလၢသုဒီး ပဘူၣ်သကိးဘါသကိးဒီး ပသ့ၣ်ညါလၢပဝဲသ့ၣ်တဖၣ်တဂၤလီၤတဂၤ ပပာ်ဖျါထီၣ်က့ၤပတၢ်အဲၣ်တၢ်ကွံ ပစံးဘျုးဘၣ်သု ကိးဒံကိးနီၢ်ဒဲးန့ၣ်လီၤ. အဃိယဆၢဂ့ၤဆၢဝါဘၣ်သုလၢသုတၢ်တိာ်သုတၢ်မုၢ်လၢ် လၢတၢ်အိၣ်ဖှိၣ်တၢ်ဒိၣ်ထီၣ်လဲၢ်ထီၣ်တမံၤဘၣ်တမံၤ သုကဒိးန့ၢ်ဘၣ် သုကမ့ၢ်ပှၤလၢ ဒိးန့ၢ်ဘၣ် တၢ်ဆူးတၢ်အိၣ်မူလၢ ဝဲဒီးတၢ် တၢ်ဒိၣ်ထီၣ်လဲၢ်ထီၣ် ထီဘိတဘိယူၢ်ဃီ မ့ၢ်တၢ်ဆၢဂ့ၤဆၢဝါ သုကိးဒံကိးနီၢ်ဒဲး တၢ်အိၣ်ဖှိၣ်ကိးဒံကိးနီၢ်ဒဲးန့ၣ်လီၤ. ဒီးလၢခံ ပကမၤကတၢၢ်က့ၤလၢ လံာ်စီဆှံတဒ့လၢအမ့ၢ် လံာ်ထါစံးထီၣ်ပတြၢၤ ယုၢ် ထါစံးထီၣ်ပတြၢၤ ယုၢ် 40, 40 အဆၢဖိ 16, ပှၤလၢအဃုနၤခဲလၢာ်န့ၣ် မ်သူၣ်ဖှံသးညီသူၣ်ခုသးခုလၢနပူၤတက့ၢ်. ပှၤလၢအအဲၣ်ဒိးနတၢ်အုၣ်က့ၤခီၣ်က့ၤန့ၣ် မ်အစုတထံၣ်ဃီ, မ်ယွၤဘၣ်တၢ်ပာ်ဒိၣ်အီၤန့ၣ်တက့ၢ်. တၢ်ဘျုး.